မုၢ်ဆါအံၤ January လါထီၣ် 11 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကချ့ၣ်ကီၢ်စဲၣ် ဗန်းမော်ကီၢ်ဆၣ် ဒီတဖျၢၣ်ကန့ၢ်အဂီၢ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် မၤဆူၣ်ထီၣ်ဝဲတၢ်ဒုးအိၣ်န့ၣ်လီၤ. အရ့ဒိၣ်ကတၢၢ်လၢ စကခ 21 ဒီး ဗန်းမော်ကဘီယူၤသန့ တၢ်လီၢ်ကဝီၤန့ၣ် အဝဲသ့ၣ်ထီၣ်ဒုးဝဲဆူၣ်ဒီး စကခ 21 တၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒီးက့ၤဒုးဝဲဆူၣ်ဆူၣ်အိၣ်န့ၣ်လီၤ. ဗန်းမော်ကဘီယူၤသန့ ကမၤန့ၢ်ဝဲဒီတဖျၢၣ်အဂီၢ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဂုာ်ကျဲးစၢးဝဲန့ၣ်လီၤ. ဗန်းမော်အဝ့ၢ်န့ၣ် December လါထီၣ် 4 သီအနံၤ KIA ပာ်ဖှိၣ်ပှၤသုးဖိသ့ၣ်တဖၣ် စးထီၣ်ဒုးဝဲဒီး သုးမီၤစိရိၤပှၤသုးဖိသ့ၣ်တဖၣ် ဗန်းမော်အဝ့ၢ် စကခ 21 အကပၤ လီၢ်ကဝီၤဝးအီၣ်တၢ်အဟံၣ်သ့ၣ်တဖၣ်န့ၣ် တ့ၢ်လီၤဝဲမ့ၣ်ပိၢ်လၢ drone ဒီးအုၣ်ကွံာ်ဝဲလၢမ့ၣ်အူအိၣ်န့ၣ်လီၤ. January လါထီၣ် 9 သီဒီးအသီ 10 မုၢ်နၤခီအဆၢကတီၢ် 2 နၣ်ရံၣ်အတီၢ်ပူၤ ဒီးအုၣ်ဟံၣ်သ့ၣ်တဖၣ်လၢမ့ၣ်အူအဃိ ဟံၣ်သ့ၣ်တဖၣ်မ့ၣ်အူအီၣ်ဟးဂီၤကွံာ်အိၣ်အါမးန့ၣ်လီၤ. ဗန်းမော်အဝ့ၢ် ခိၣ်သးကဝီၤဒီး ကနီၣ်ကံကဝီၤကိးညါပူၤ ဝးအီၣ်တၢ်ဖိအိၣ်တီတနီၤဒ်န့ၣ်လီၤ. January လါထီၣ် 3 သီ 10 မုၢ်နၤခီ 7 နၣ်ရံၣ် 48 မံးနံးဆၢကတီၢ် မဲၢ်ထံလာ်တခီပၤ ဟဲထီၣ်သုးမီၤစိရိၤအဝဲ H ကဘီယူၤ ဗန်းမော်အဝ့ၢ်ဖီခိၣ် ခလရ 47 သုးရ့ၣ်သုးတၢ်လီၢ်ကဝီၤကိးညါပူၤ ပာ်လီၤဝဲတၢ်အီၣ်တၢ်အီဒီး အကဘီယူၤခံစိန့ၣ် ခလရ 47 သုးရ့ၣ် တၢ်လီၢ်ကဝီၤကိးညါပူၤအပှၤသ့ၣ်တဖၣ်က့ၤတီၢ်ဝဲအိၣ်န့ၣ်လီၤ. လံာ်စီဆှံလၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် AA ပှၤသုးဖိသ့ၣ်တဖၣ် မၤန့ၢ်ဝဲလၢ ကၠီတီၣ်အဝ့ၢ်ဖီခိၣ် ဝးအီၣ်တၢ်ကဝီၤအကိးညါပူၤဒီး စ့တၢ်လီၢ်ကဝီၤကိးညါပူၤလၢ မုၢ်ဆါ January လါထီၣ် 11 သီ ဂီၤခီ 7 နၣ်ရံၣ်ဆၢကတီၢ်တဝီၤ, 7 နၣ်ရံၣ်မံးနံး 10 ဆၢကတီၢ်တဝီၤဒီး 7 နၣ်ရံၣ် 15 မံးနံးဆၢကတီၢ်တဝီၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်သၢဝီဒီး တ့ၢ်လီၤဝဲမ့ၣ်ပိၢ်ခဲလၢာ်ခဲဆ့ 15 ဖျၢၣ်အဃိ လီၢ်ကဝီၤဝးအီၣ်တၢ်ဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်ဒီး စ့ဆၣ်ဒီးဟံၣ်သ့ၣ်တဖၣ် ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် နၢ်တလ့ကီၢ်ဆၣ် January လါထီၣ် 9 သီ ဟါခီ 6 နၣ်ရံၣ်ဆၢကတီၢ် မြို့ချံအသဝီ သးစၢ်သၢဂၤ ဒိးထီၣ်ဝဲ ဆိုင်ကယ် လဲၤတုၤဝဲလၢ နၢ်တလ့အဝ့ၢ် Three Star KTV အကပၤကျဲတၢ်လီၢ်ကဝီၤ သုးမီၤစိရိၤပှၤသုးဖိအပလဲ အတၢ်ဖီၣ်အိၣ်န့ၣ်လီၤ. January လါထီၣ် 3 သီ 10 မုၢ်ဃ့ၢ်လီၤ အဆၢကတီၢ် နၢ်တလ့အဝ့ၢ် တၢ်ဆါဟံၣ်လီၢ်ကဝီၤကိးညါပူၤ သုးမီၤစိရိၤတၢ်မဲာ်ချံသ့ၣ်တဖၣ် ဝးနုာ်ဖီၣ်ဝဲအဃိ ဝးထီၣ်တၢ်ဆါဟံၣ် ဝးဟဲခီတၢ်အပိာ်ခွါသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ နေပြည်တော် တပ်ကုန်းကီၢ်ဆၣ် January လါထီၣ် 3 သီ 10 ဂီၤခီ 7 နၣ်ရံၣ် 10 မံးနံး 30 ဆၢကတီၢ် လကတ 2 ကဝီၤ 23 တခီပၤ သုးခိၣ်ဒိၣ် ကီၢ်ခၣ် တီခိၣ်ရိၣ်မဲအပှၤသုးဖိအဂၤ 10, လအယ 8 တခီပၤ သုးခိၣ်ဒိၣ် နေမျိုးဝင်း တီခိၣ်ရိၣ်မဲအပှၤသုးဖိအဂၤ 10 ဒီး ယတဖ 25 တခီပၤ ပလဲအခိၣ် စီၤမိလွံၢ် တီခိၣ်ရိၣ်မဲ အပလဲ 26 ဂၤ သ့ၣ်တဖၣ် အဝဲသ့ၣ်ပာ်ဖှိၣ်လီၤအသး လဲၤထီၣ်ဝဲလၢ ယိၤကူၣ်အသဝီ ကရှဲပျီတၢ်လီၢ်ကဝီၤ ထီၣ်ထီၣ်ဝဲဆၢကတီၢ်န့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်န့ၣ်လီၤ. ဘၣ်တၢ်ယူၤအီၤမ့ၣ်ပိၢ်န့ၣ် မ့ၣ်ပိၢ်ပိၢ်ဖးထီၣ်ဃိးဖျၢၣ်အဃိ ယတဖ 25 ပလဲ နိုင်လင်းဦး, ပလဲ ဟန်မင်းဦး, ပလဲ ပြည့်ဖြိုးအောင်, ပလဲ ထက်အောင်လွင် အဝဲသ့ၣ်ဘၣ်ဒိဘၣ်ထံးအိၣ်ဒီး လကထ 2 ကဝီၤ 23 သုးခိၣ်ယီၤခိၣ်ခံ ဝ့ဖျိ အဝဲဘၣ်ဒိဘၣ်ထံးအိၣ်ဒီး အပှၤသုးဖိ နိုင်လင်းထွန်း ဘၣ်ဒိဘၣ်ထံးနးနးအိၣ်န့ၣ်လီၤ. လံာ်စီဆှံလၢခံတတီၤ တၢ်ကဲထီၣ်အသးလၢ ဝ့ၢ်တကူၣ် မါဒလ့ အၡၣ်သိလ့ၣ်ကျဲမုၢ်ခိၣ်အဖီခိၣ် မိုင်းဒါ 262 အကပၤ January လါထီၣ် 3 သီ 10 ဂီၤခီ 4 နၣ်ရံၣ်ဆၢကတီၢ် PDF ပှၤသုးဖိသ့ၣ်တဖၣ် ဟဲတုၤအဆၢကတီၢ်န့ၣ် ယွၤသ့ၣ်အသဝီအကပၤ သုးမီၤစိရိၤပှၤသုးဖိသ့ၣ်တဖၣ်ဟဲထီၣ်ဒီး အဝဲသ့ၣ်ထံၣ်လိာ်အသးတၢ်ဒုးကဲထီၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအသုးသိလ့ၣ်တစိၤဘၣ်ဒိဟးဂီၤကွံာ်ဒီး ပှၤသုးဖိဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါဖဲမုၢ်အိၣ်ပသ့ၣ်ညါဘၣ်န့ၣ်လီၤ. PDF ပှၤသုးဖိသ့ၣ်တဖၣ် ဖဲဝ့ၢ်တကူၣ် မါဒလ့ အၡၣ်ကျဲမုၢ်ဖးဒိၣ်အဖီခိၣ် မိုင်းဒါ 262 တခီပၤဒီး ကလဲၤထီၣ်ဝဲလၢ နမ့ၢ် လီၢ်ကဝီၤအကိးညါပူၤ စဲးကီ ပလဲတၢ်လီၢ်ကဝီၤကလဲၤဒုးဝဲ အဝဲသ့ၣ်လဲၤဝဲအဆၢကတီၢ်န့ၣ် ထံၣ်လိာ်အသးဒီးသုးမီၤစိရိၤပှၤသုးဖိအဃိ တၢ်ဒုးကဲထီၣ်န့ၣ်လီၤ. တၢ်ဒုးတဘျီအံၤန့ၣ် အောင်ဆန်းလင်း နမ့ၢ်အပှၤသုးဖိ ပျီပွဲ ယမင်းသင်း ပကဖ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ဧရာဝတီကီၢ်ဒိၣ် ပုသိမ်ကီၢ်ဆၣ် January လါထီၣ် 8 သီဒီး 9 သီအနံၤ ရွှေသောင်ယအဝ့ၢ်အကပၤ တၢ်ဒုးကဲထီၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် ကလဲၤဆါအသဝီ ပီၣ်ဒူကွ့အသဝီ မ့ၢ်ကၠံစ့ၣ်ဖၠါအသဝီကိးညါပူၤ သုးကဘီယူၤဟဲတ့ၢ်လီၤမ့ၣ်ပိၢ်သၢဝီဒီး သဝီတဖျၢၣ်ဘၣ်ဒိဟးဂီၤကွံာ်ဒီး သီခါဖးဒိၣ်တပၤ ယူၤကွံာ်ဒီးပလဲတဂၤသံကွံာ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် တၢ်ဒုးကဲထီၣ်အဃိ လီၢ်ကဝီၤဒူဖိသဝီဖိသ့ၣ်တဖၣ် ဘၣ်လဲၤဃ့ၢ်မှံဟးဖျိးလၢ သးဘီကီၢ်ဆၣ်တခီပၤအိၣ်န့ၣ်လီၤ. ရွှေသောင်ယအဝ့ၢ်န့ၣ် သုးမီၤစိရိၤပှၤသုးဖိအလီၢ်အလၤအိၣ်ဒီး ပှၤသုးဖိခဲလၢာ်ခဲဆ့အဂၤ 30 ထီၣ်ထီၣ်ဃ့ၢ်အဃိ သုးမီၤစိရိၤပှၤသုးဖိသုးကွၢ်သုးဒီတၢ်သ့ၣ်တဖၣ်န့ၣ် တၢ်လီၢ်ကဝီၤသ့ၣ်တဖၣ် သုးကွၢ်သုးဒီဝဲဃံးဃံးအိၣ်န့ၣ်လီၤ. ပုသိမ်ကီၢ်ရ့ၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤသ့ၣ်တဖၣ်န့ၣ် အပှၤသုးဖိလၢအဃ့ၢ်သ့ၣ်တဖၣ် အဝဲသ့ၣ် အရ့ဒိၣ်ဃုသ့ၣ်ညါဝဲဒီး သုးကွၢ်သုးဒီဝဲအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် မ့ၢ်ကၠံစ့ၣ်အသဝီ ပလဲတၢ်လီၢ်ကဝီၤန့ၣ် AA ပာ်ဖှိၣ်ပှၤသုးဖိသ့ၣ်တဖၣ် မၤန့ၢ်ဝဲဝံၤလံ တၢ်ကစီၣ်ထီၣ်ထီၣ်ဘၣ်ဆၣ်သနာ်က့ တၢ်ဒုးကဲထီၣ်အဖဲမုၢ်အဃိ ဘၣ်တၢ်ဃုသ့ၣ်ညါအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လၢ်လီၢ်ကီၢ်ဆၣ် လဲၤခါ တီၣ်တၢ်ဝါဒၣ် သုးတၢ်လီၢ်ကဝီၤ ဇန်နဝါလါထီၣ် 7 သီ ဂီၤခီ 6 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိကဟဲထီၣ်မၤစၢၤတၢ် ဟဲထီၣ်အဂၤ 40 အသုးကျိၤန့ၣ် တူၢ်ဘ့ၣ်စၣ်လၣ်အသဝီကပၤ တဝဲၢ်ကီၢ်ရ့ၣ်သုးပာ်ဖှိၣ်အပှၤသုးဖိဒီး နွံအူပျီကၠါအပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသးခီၣ်ဒုးဝဲဒီး တၢ်ဒုးတံာ်တာ် 4 နၣ်ရံၣ်ဝံၤ သုးမီၤစိရိၤပှၤသုးဖိတခီပၤ အသုးကျိၤခိၣ်သုးခိၣ်ဒိၣ်တဂၤဒီး ပှၤသုးဖိဃိးဂၤသံကွံာ်ဒီး ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. နွံအူပျီကၠါအပှၤသုးဖိလီၤတၢ်ဒုးတဂၤန့ၣ်လီၤ. တၢ်ဒုးတီၢ်ပူၤ လၢ်လီၢ်ကီၢ်ဆၣ် စၣ်လၣ်အသဝီကပၤ ပီၣ်လဲၣ်ကိးညါပူၤ သုးမီၤစိရိၤအသုးကဘီ ခးဆၢလီၤဒၣ်လၢကျိဖးဒိၣ်ဒီး ပှၤသုးဖိသ့ၣ်တဖၣ်က့ၤဂုာ်ကွံာ်အသးလၢ လၢ်လီၢ်အဝ့ၢ်ကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ်အယၤဒီးအဝ့ၢ် မုံရွာ နမခ သုးတၢ်လီၢ်ကဝီၤတခီပၤ ထီၣ်ဒီးသုးမီၤစိရိၤပှၤသုးဖိအသုးသိလ့ၣ်အခိၣ် 10 အသုးကျိၤန့ၣ် ဖဲဇန်နဝါလါထီၣ် 9 သီ ဂီၤခီ နၣ်ရံၣ် 10 မံးနံး 30 ဆၢကတီၢ်ဒီး တုၤလၢမုၢ်ထူၣ် 12 နၣ်ရံၣ်အဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဖဲမုံရွာအယၤဒီးသိလ့ၣ်ကျဲမုၢ်ခိၣ်ဖီခိၣ်တၢ်လီၢ်ကဝီၤတတီၤ တၢ်ခီၣ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်ခွံဂၤ ဘၣ်တၢ်ဖီၣ်န့ၢ်အီၤကဲနွံဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိမၤန့ၢ်ဝဲသုးသိလ့ၣ်ဖးဒိၣ်ယဲၢ်စိ 122 မမ ဟးဝါစၢ်ကျိဖးဒိၣ် 15 ဖျၢၣ် RPG ကျိချံအဖျၢၣ် 20 5.56 အကျိချံအဖျၢၣ် 4000, 7.62 အကျိချံအဖျၢၣ် 5000, drone မ့ၣ်ပိၢ်အဖျၢၣ် 20, 60 မမ မ့ၣ်ပိၢ် 27 ဖျၢၣ်, မ့ၣ်ပိၢ်အကလုာ်ကလုာ်အဖျၢၣ် 30, ဝါယီၤဝါခီမ့ၣ်ပိၢ် 45 ဖျၢၣ်, jammer အစဲးဖးဒိၣ်သၢဖျၢၣ် အစဲးဖိခံဖျၢၣ်, G3 အကျိခံခိၣ်, MA4 အကျိခံခိၣ်, Uzi အကျိတခိၣ်, 40 မမ မ့ၣ်ပိၢ်သၢဖျၢၣ်, ဝါဝံထၢၣ်ယဲၢ်ဖျၢၣ်, uniform ခံစိဒီး ဘၣ်ဃးသုးတၢ်ပီးတၢ်လီအဂၤသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ မုံရွာ ကျောက်စည်းပုံ ကျိဖးဒိၣ်သုးတၢ်လီၢ်ကဝီၤ ခးဆၢလီၤဒၣ်လၢ ဟးဝါစၢ်ကျိဖးဒိၣ်ယဲၢ်ဖျၢၣ်အိၣ်န့ၣ်လီၤ. တၢ်ဒုးတဘျီအံၤ မုံရွာကီၢ်ရ့ၣ် ဗျူဟာ 66 သုးကျိၤ, သုးရ့ၣ် 19, သုးရ့ၣ် 26, သုးရ့ၣ် 21 အပှၤသုးဖိ, မုံရွာကီၢ်ရ့ၣ် သုးရ့ၣ် 20, သုးရ့ၣ် 22, သုးရ့ၣ် 18, သုးရ့ၣ် 22, သုးရ့ၣ် 24 အပှၤသုးဖိ, ယၤဒီးကီၢ်ဆၣ် ပကဖ အပှၤသုးဖိ, အယၤဒီးကီၢ်ဆၣ် ပကဖ သုးရ့ၣ် 10, သုးရ့ၣ် 11 အပှၤသုးဖိ, မုံရွာကီၢ်ဆၣ် ပကဖ သုးရ့ၣ် 2 အပှၤသုးဖိ, အယၤဒီးကီၢ်ဆၣ် ပလဖ အပှၤသုးဖိ, BLDF အပှၤသုးဖိ, Golden Eagle Force အပှၤသုးဖိ Venomous Revolution Force အပှၤသုးဖိ, Special Revolution Force အပှၤသုးဖိဒီး သုးပာ်ဖှိၣ်အပှၤသုးဖိအဂၤတနီၤပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲစကဲၣ်ကီၢ်ဒိၣ် ဝဲၤလဲၣ်ကီၢ်ဆၣ် ဇန်နဝါလါထီၣ်အသီ 10 အနံၤ ရှ့မကါအသဝီ ဟဲပာ်လီၤပှၤသုးဖိသုးမီၤစိရိၤအသုးခိၣ် အ့မျိုးထွန်း တီခိၣ်ရိၣ်မဲ အမတ 13 သုးရ့ၣ်အပှၤသုးဖိ အကျါဘံၣ်ဘၢအပှၤသုးဖိခံဂၤန့ၣ် ဟဲစိာ်ဝဲ MA1 အကျိခံခိၣ်, MA အကျိချံ 460 ဖျၢၣ် ဟဲဝဲနုာ်တၢ်ကပီၤလၢ ရွှေဘိုကီၢ်ရ့ၣ် သုးရ့ၣ် 2 အပှၤသုးဖိအိၣ်န့ၣ်လီၤ. ဇန်နဝါလါထီၣ် 9 သီအနံၤ ဆီကီၢ်ဆၣ် မြို့မပုလဲတၢ်လီၢ်ကဝီၤ ပလဲတဂၤ ဟဲစိာ်ဝဲ G3 အကျိတခိၣ်, ကျိချံ 349 ဖျၢၣ်, ဝၤကွံာ်အစုမ့ၣ်ပိၢ်လွံၢ်ဖျၢၣ်, ကျိချံဒၢခံခါ ဟဲဝဲနုာ်တၢ်ကပီၤလၢ ဂန့်ဂေါကီၢ်ရ့ၣ် သုးရ့ၣ် 3 အပှၤသုးဖိအိၣ်န့ၣ်လီၤ. ပခိၣ်ကူၣ်ကီၢ်ဆၣ် မြစ်ခြေအဝ့ၢ် BPL ဝါဘူ ကီၢ်ဖိစၢ်ဖိ သုးတၢ်လီၢ်ကဝီၤ သုးမီၤစိရိၤပှၤသုးဖိခံဂၤ ဟဲစိာ်ဝဲဒၣ် MA1 အကျိခံခိၣ်, အံၣ်နါကၤမ့ၣ်ပိၢ်တဖျၢၣ်, ဝၤကွံာ်အစုမ့ၣ်ပိၢ်ခံဖျၢၣ်, MA အကျိချံ 166 ဖျၢၣ်, ပူၣ်စံၣ်ယၢၤကူလၢ် ကျိချံဒၢအခါ 10 ဟဲဝဲနုာ်တၢ်ကပီၤလၢ ပခိၣ်ကူၣ်ကီၢ်ရ့ၣ် သုးရ့ၣ် 8 အပှၤသုးဖိအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.